ပှၤလၢသးဒီလီၤသုးကီၢ်လၢကရူၢ်ဖးဒိၣ်တကဲဘၣ်လီၤ, အဘျုးတအိၣ်ဘၣ်. သးဒီလီၤကီၢ်တဘၣ်နီတဂၤဒဲး, ပလဲၤအိၣ်ကၢပ့ၤနၤဘျုးတအိၣ်နီတဂၤဘၣ်. တၢ်လၢကရူၢ်ဖျၢၣ်န့ၣ်, ကရူၢ်တၢ်ဘၣ်အၢဘၣ်သီလဲၤလဲၤလီၤနဟါ, ကရူၢ်အဂ့ၤတအိၣ်နီတဂၤဘၣ်ဖဲန့ၣ်, နလဲၤဝဲန့ၣ်အတပှဲၤတၢ်ပူၤဘၣ်. နဟါ, ကရူၢ်န့ၣ် ကရူၢ်အ့ၣ်လိာ်သးလီၤ. တမ့ၢ်ကရူၢ်တၢ်လဲၤထီၣ်လဲၤထီဘၣ်, တမ့ၢ်ကရူၢ်လၢတၢ်ဂ့ၤတၢ်ဝါအကျဲဘၣ်. အဃိန့ၣ် ဝါလီၤတမုာ်ဘၣ်, ဝါလီၤတကဲဘၣ်. ဘၣ်ဆၣ်သနာ်က့န့ၣ် အပျၢၤတအိၣ်ဘၣ်. ကရူၢ်မၤဆံးထီၣ်ထဲ တၢ်ဘၣ်အၢဘၣ်သီကါလဲၣ်လဲၣ် ဒီးဒွးထုးမ့ၢ်ဧါ, ကနၣ်ဆဲးတဲ နဝဲဟဲတဲစိစိလၢၤဘၣ်, နတကဲနၢ်စိစိဟဲတဲစိစိလၢၤဘၣ်, အလူၤကွံကွၢ်ဒံး ထွံၣ်ဘျီၣ်မဲာ် တၢ်လၢဆိဆိန့ၣ် ယတလဲၤတဲအီၤနီတခီနီတဘျီဘၣ်. တၢ်လၢဆိဆိန့ၣ် ယတလဲၤတဲအီၤနီတဘျီဘၣ်. ပှၤတ့ထီၣ်အဂီၢ်န့ၣ် အသုးခိၣ်ဒီးကစၢ်လီၤ. ပှၤတ့ထီၣ်အဂီၢ်န့ၣ် အိၣ်ဝဲဒ်ဒိၣ်ဒီးယမိၢ်ကိရံလီၤ, ခံဂၤန့ၣ်လီၤ. ပှၤတ့ထီၣ်အဂီၢ်ဘၣ်. အဃိန့ၣ် ဘၣ်သ့ၣ်ညါဝဲ ဘၣ်ဆိကမိၣ်ကွၢ်ထံတၢ် တၢ်လၢပှၤတ့တၢ်ဂီၤတၢ်ဖီၣ်န့ၣ် ဟဲခီဖျိသးဖဲလဲၣ်, ဟဲခီဖျိပှၤခံဂၤန့ၣ်လီၤ ကဘၣ်ဆိကမိၣ်ဝဲဒၣ်နီၤ. ပှၤခံဂၤန့ၣ် ဟးတ့တၢ်ဂီၤတၢ်ဖီၣ်န့ၣ် အဝဲသ့ၣ်ခံဂၤန့ၣ်လီၤ. ဘၣ်ဆိကမိၣ်သ့ၣ်ညါတၢ်, ကဲဆဲးတဲ နၢ်ဟူဧါ, ဆိဆိမ့ၢ်တဘၣ်အီၤန့ၣ် ဟဲတဲဆိဆိအံၤ, နဘၣ်သး ဆိဆိယတဲအဘၣ်, ယတတဲဘၣ်, တိတဲအဘၣ်ဒီးတိတဲတတဲလိာ်သးဘၣ်. တိတဲနာ်က့တလုၢ်တပှဲၤဘၣ်, မ်ဆိဆိဒီးအတလုၢ်တပှဲၤသ့ဘၣ်. ဆီလၢဖၢဆီခံတဖၢဃီလီၤ. အတပၢၤဃီတနီဖၢ အဃိန့ၣ် ယကတဲနၤ, တၢ်လၢအဝဲနဘျီမ့ၢ်ဒ်တဲလိာ်သးဘၣ်, မ့ၢ်ဟဲတဲပှၤလၢပှၤဘျၢၣ်န့ၣ် ဆံးဆံးမး, ဟုတ်ပြီ. အဃိန့ၣ် တၢ်ဆၢကတီၢ်ခဲအံၤ ပှၤတဂၤမၤတၢ်မ့ၢ်တၢ် ကမၤတၢ်မ့ၢ်တၢ်တီတအိၣ်နီတဂၤလၢၤဘၣ်. နဟါဝဲဆဲးတဲ လူမှုရေး နဟးမၤဃံခွါတၢ်ဒံး ထွံၣ်ဘျီၣ် မတၤဂၤမတၤဟးမၤဃံခွါတၢ်ဘၣ်, တခွံခွါဘၣ်, လၢ နဘၣ်လဲၤတဲလၢပှၤလၢအဘိးဘၣ်ရၤတၢ်ဒူၣ်န့ၣ်ဟီ, နဟဲတဲလၢယမၤဃံခွါတၢ်တမ့ၢ်ဘၣ်ယၤန့ၣ်, ယတအိၣ်ဃူပှၤနီၢ်ပၤသ့ၣ်ဘၣ်, ယတအိၣ်ဃူပှၤနီၢ်ဖုသ့ၣ်ဘၣ်, အဃိန့ၣ်ယအဲၣ်ဒိးတဲပျးနၤဒ်န့ၣ်ဟီ, မ်ဆိဆိ, ဆဲးတဲ ပှၤကညီအံၤ ကဲထီၣ်ပှၤကညီ ပဘၣ်သ့ၣ်ညါသး, ပတၢ်အိၣ် ဒီးကဲထီၣ်ပှၤကညီန့ၣ် ပသ့ၣ်ညါပသးမ့ၢ်ဧါ, ပှၤကညီန့ၣ် ဟဲအိၣ်လၢဟီၣ်ခိၣ်အဒူလီၢ်ခိၣ်လီၤဒီး မ့ၢ်ဧါ, တၢ်တစိၤတလီၢ်လီၤဒီး, တၢ်လၢပှၤဟဲထီၣ်လၢဟီၣ်ခိၣ်န့ၣ် တစိၤတလီၢ်လီၤ, နကဟဲအိၣ်လီၤစိၤတမ့ၢ်ဘၣ် မ့ၢ်ဧါ, နအိၣ်မူတစိၤတလီၢ် နဖံးအီၣ်မၤအီၣ်တစိၤတလီၢ် မုၢ်တနံၤနဘၣ်က့ၤဟီၣ်ခိၣ်လီၤ, နဟဲထီၣ်လၢဟီၣ်ခိၣ် နဘၣ်က့ၤဟီၣ်ခိၣ်လီၤ, နကထီၣ်ဆူမူခိၣ်ဘီမုၢ်န့ၣ် တနံၣ်နီတဂၤဘၣ်, နဟါ ဆိကမိၣ်လီၤသး, ဘဲဖးနဖးအီၤ, okay ဆဲးတဲ မူ, ကဲထီၣ်ပှၤကညီ ပတၢ်အိၣ်မူပမ့ၢ်တသ့ၣ်ညါဘၣ်န့ၣ် တၢ်လီၤလၢလီၤဆီဒိၣ်, ဒီးပတၢ်အိၣ်မူပသ့ၣ်ညါသး, ပတၢ်အိၣ်မူန့ၣ် ပတမ့ၢ်ဟးကမၣ်, တမ့ၢ်ယဟးမၤကမၣ်တၢ်သိၣ်တၢ်သီ, တမ့ၢ်ယဟးမၤဟးဂီၤတၢ်လၢ ထံတဘ့ၣ်ကီၢ်တဘ့ၣ်အပူၤ, မ့ၢ်ဧါ, ပတၢ်အိၣ်မူပထဲသဲလၢပသးဘၣ်လီၤဒီး မ့ၢ်ဧါ နဘၣ်ဆိကမိၣ်, တၢ်လၢပတၢ်အိၣ်မူန့ၣ် ပကဘၣ်ပဲာ်ဖးနီၤဖးအီၤမ့ၢ်သ့မ့ၢ်ဘၣ်, ပတၢ်အိၣ်မူန့ၣ် ပကွၢ်ထွဲလၢပသးန့ၣ်လီၤ နဟါ, okay, ဆဲးတဲဝံၤလီၤ လိၣ်ဘၣ် လဲၤကနၣ်သုမါလံၣ်န့ၣ်လဲၣ်, နဟါ, မါလံၣ်မတၤလံၣ်တကျၢၤဘၣ်, အိၣ်ဝဲ နမါလံၣ်ဘ့ၣ်န့ၣ်ဝံၤလီၤနဟါ, မတၤဂၤလံၣ်မတၤဂၤလံၣ် ယတကယူၤစဲးဘၣ် နဲနအိၣ် နကနၣ်မါလံၣ် ကနၣ်ဝဲနမါလံၣ်န့ၣ်, မတၤကဟးကနၣ်မါလံၣ်ဂၤလီၤ, တၢ်ကဲအခါ ပတၢ်ဟးကနၣ်မါလံၣ်နီတဂၤ, အိၣ်ဝဲသုတဒူၣ်သုဖုလၢကရူၢ်သုဟးတ့ဟးဂီၤန့ၣ်, ပညီတၢ်ဂီၤတၢ်ဖီၣ်ပူၤသုဟး ဖီၣ်လီၤလၢ ကရူၢ်ပူၤဒီးသုဟးတဲလၢ ဆဲးကျးဒီးသုဟးတဲလၢယၤ, တၢ်ဂီၤတၢ်ဖီၣ်သ့ၣ်တဖၣ်တမ့ၢ်ယဘီဒီးတမ့ၢ်ယသ့ဒီးတမ့ၢ်မၤဟးဂီၤနီတမံၤဘၣ်, နဟါ, သုသုးခိၣ်သုကစၢ်လီၤ, ပှၤလၢတ့ဟးဂီၤန့ၣ် အိၣ်ဒၣ်ပှၤလၢသုပာ်ဒူၣ်ပာ်ကဲလၢသုကီၢ်သုးခိၣ်န့ၣ်လီၤ နဟါ, okay, ဒိးနီၣ်န့ၣ် နဟါဆဲးတဲ သုမါလံၣ်ကဲဒၣ်န့ၣ် သုလဲၤကနၣ်ဒိၣ်န့ၣ် ထွံၣ်ဘျီၣ် နဘၣ်တဲလၢပှၤမါ, နမါလံၣ်တဲဘျီၣ်မ့ၢ်ဒၣ် လၢသုသုတဲဘျီၣ်မ့ၢ်ဒၣ်, နဟါ, လၢသုန့ၣ် သုဘၣ်ဆိကမိၣ်လၢသးသုဘျီၣ်မ့ၢ်ဒၣ်သ့အဃိန့ၣ်န့ၣ် သုဘၣ်ဟဲမၤကဲထီၣ်ပှၤကုာ်ဒ်သိးသိးလၢယၤလီၤ, နဟါ, လၢသုန့ၣ်ဟီသုဘျီၣ်မ့ၢ် နတဲယၤန့ၣ်န့ၣ် တမ့ၢ်တဘျီလီၤ မိၢ်ဆိဆိ, နတၢ်ဂီၤတၢ်ဖီၣ်အိၣ်, နၢ်ဟူဧါ, ခဲကဘၣ်နကထံၣ်ဘၣ်နပၢ်, နၢ်ဟူဧါ, တကယူၢ်စဲနၤဘၣ်, နမါယမ့ၣ်ပိၢ်န့ၣ် တိတဲနကဲဘူးသ့လီၤ, နၢ်ဟူဧါ, ဆဲးတဲ မဲာ်သ့ၣ်, ယမဲာ်ချံန့ၣ် အကပီၤမး, အတဘျီဘၣ်, အကပီၤဒံး, အကပီၤဒံး အတဘျီဘၣ်, ယအဲၣ်ဒိးတဲနၤ, အဃိန့ၣ် အလၢအကဘျီဒီး တမ့ၢ်သ့ၣ်ဘၣ်, အကပီၤဒံးမး မ့ၢ်ဧါ, ပမဲာ်ချံတဘျီဒံးဒီး ပမဲာ်ချံထံၣ်တၢ်ဒံးဒီးမ့ၢ်ဧါ, ပမဲာ်ချံထံၣ်တၢ်ကၠီဒီး ကလဲၤဘျီကလဲၣ်မီၤစိ, ဟါ, ကနၣ်ဆဲးတဲဒၣ်သီဘျုးဒီး ကနၣ်မုာ်ဒိၣ်မး ဒ်ဘဲတခါအံၤန့ၣ် ဆံဆါအံၤမးနၤ ယတဲဒၣ်, တဲဟီ, နၢ်ဟူဧါ လၢသးဒီထီၣ်ကီးယိ, သးဒီကီးဘူးဒံးဧါ, တၢ်လၢကီၢ်န့ၣ် ပှၤသးဒီဘူးကီးဂၤဒဲးလီၤ. ပှၤတမၤဃုာ်နၤ နပျုၢ်န့ၣ် ပှၤသ့ၣ်ညါ, ပှၤပျုၢ်န့ၣ် ပှၤလၢပှၤလီၢ်, သုပျုၢ်န့ၣ် သုတအိၣ်သုလီၢ်ဘၣ်. အဃိန့ၣ် လၢသု, နၢ်ဟူဧါ, ပပျုၢ်န့ၣ် ပအိၣ်လၢပပျုၢ်လီၢ် မ့ၢ်ဧါ, ပပျုၢ်လံန့ၣ် သုဟဲပျုၢ်ပိာ်ပှၤထံသ့, နထံပှၤပျုၢ်တဂၤလံ, နလဲၤပိာ်လၢပှၤပျုၢ်, နပံအဃိန့ၣ် နဟဲပိာ်လၢပှၤပျုၢ်ဘၣ်ဒီး နပျုၢ်ပိာ်ဝဲပှၤခံန့ၣ်, မီၤဆိဆိ, ကနၣ်, ဆဲးတဲ လဲၤကမၢသုမါလံ သုမါလံသွံၣ်လၢာ်လံဧါ. တၢ်လၢပှၤကမၢပှၤမါလံန့ၣ် တအိၣ်နီတဂၤဘၣ် မီၤဆိဆိလီၤ. နကမၣ်လၢနဟီ, လဲၤကမၣ်မတၤလဲၣ်, ဟါ, နတဲယၤန့ၣ်, နဆိကမိၣ်လၢယၤန့ၣ် ထီလါယတအိၣ်ဘၣ်ယၤန့ၣ်, ဟါ, နဆိကမိၣ်လၢယၤန့ၣ် ယတၢ်မဲာ်ချံတအိၣ်ဘၣ်လၢကရူၢ်ပူၤန့ၣ် ယတၢ်မဲာ်ချံအိၣ်လီၤ, နၢ်ဟူဧါ, လၢနဟီ နကမၢနမါလံန့ၣ် နကစၢ်လီၤ နၢ်ဟူဧါ, နတဲလၢယၤတဂ့ၤ. တၢ်ဘျုး ဒီပုၢ်ဝဲၢ်သ့ၣ်, ခဲနံၤန့ၣ် ယဒုးကနၣ်န့ၢ်သုတၢ်ဒံးဘ့ၣ် ဒ်န့ၣ်လီၤ. အိၣ်ဒီဒူၣ်အံၤ ဘၣ်သးတဲဒံးဧါ, ဆဲးတဲ မီၤဆိဆိ, အိၣ်ဒံးဒီဒူၣ်ဒံးကနၣ် ကဲထီၣ်ပှၤကညီသုသးတဆး, ပကဲထီၣ်ပှၤကညီန့ၣ် ပသးဆးလီၤ, မ့ၢ်ဧါ, ပကဲထီၣ်ပှၤကညီန့ၣ် ပသးဆးကိးဂၤဒဲးလီၤ. နကစၢ်နသးတဆးဘၣ်, နဟးတဲလၢယပျုၢ်, ယပျုၢ်န့ၣ်ဟဲပီၢ်လၢယမၤမတၤလဲၣ် မ့ၢ်ဧါ, ယပျုၢ်လံန့ၣ် နဟဲပီၢ်ဒံးဧါ, နဟဲရ့ယၤ, နဟဲမၤတံၤမၤသကိးတၢ်ဒီးယၤ, ယအိၣ်ဃူဖိးသုဘျဲလံ, တကျၢၤဘျုးဘၣ်အဃိန့ၣ် ယတအိၣ်ဃူဖိးသုနီတဂၤလၢၤဘၣ်, ဆဲးတဲ သုသးတဆးနီတစဲးဘၣ်ဘျီ အပှၤပှၤပှၤ, ယသးဆး နဲနမၢအီၣ်ခံဂၤညါ, တၢ်လၢပှၤသးဆးန့ၣ် ပှၤမၤတအိၣ်နီတဂၤဘၣ်, နဲနသးဆးအဃိန့ၣ် နမၢအီၣ်ခံဂၤ, နမါလၢကီၢ်ပယီၤန့ၣ် ကွဲးတံၢ်ဝဲ, နဟဲန့ၢ်က့ၤနမါလၢယိၤကီၢ်တဂၤဒံး, မီၤဆိဆိ, နၢ်ဟူဧါ, သီၣ်သးဒီနကျီၢ်တဂ့ၤ, နကျၢၤဘျုးဘၣ် ခဲကနပှၤကကဲလၢနမါနအိၣ်အိၣ်တဂၤလီၤ ခဲအံၤန့ၣ် နသ့ၣ်ညါ နဆိကမိၣ်လီၤ ခဲကမၤနကတံၢ်ဘၣ်နပၢ်နၢ်ဟူဧါ. ပှၤကညီဖိအံၤသးပၢ်ဒိ